မုၢ်ဂီၤနၣ်ရံၣ်အံၤ ပစံးဘျုးကစၢ်ယွၤအဘျုးဖှိၣ်ဒိၣ်မး လၢဟ့ၣ်ဒံးပှၤ တၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်သကိးဘါသကိးဘၣ်ကစၢ်ယွၤန့ၣ်လီၤ. မုၢ်ဂီၤနၣ်ရံၣ်အံၤ ယတၢ်ဂ့ၢ်ခိၣ်တီ မ့ၢ်ဝဲဒၣ်တၢ်လဲၤလီၤ. မုၢ်မဆါတနံၤညါအံၤန့ၣ် ပလဲၤဒၣ်တဂၤန့ၣ် ပသးတလၢာ်ဘၣ်. အဃိသတးဒီး ပလိၣ်တံၤသကိးလၢကလဲၤဃုာ်တၢ်ဒီးပှၤ ဒ်န့ၣ်အသိး တံၤသကိးလၢပကတိစၢၤမၤစၢၤလိာ်ပသး လၢပတၢ်လဲၤ လၢတၢ်ဘၣ်ထွဲလၢမုၢ်န့ၣ်လီၤ. အဃိသတးဒီး တနံၤအံၤ ပကမၤလိတၢ်လဲၤ လၢအဘၣ်တၢ်ပာ်ဖျါလၢလံာ်စီဆှံအပူၤန့ၣ်လီၤ. တၢ်နီၤဖးတၢ ပှၤလၢအလဲၤဒၣ်တၢ်, ယိၤဟၣ်အဆၢဒိၣ် 6 အဆၢဖိ 16, ဒီးတုၤမုၢ်ဟါလီၤဒီး အပျဲၢ်အဘီၣ်လဲၤလီၤဆူပီၣ်လဲၣ်, ဒီးလဲၤထီၣ်ဆူကဘီပူၤ, ဒီးခီဃီၤပီၣ်လဲၣ်ဆူကပရနၣ်လီၤ. ကစၢ်ယ့ၣ်ၡူးခရံာ် လုၢ်အီၣ်လုၢ်အီပှၤယွၤကထိဝံၤ အဝဲလဲၤထီၣ်ဆူကစၢၢ်လိၤထဲတဂၤလီၤ. အပျဲၢ်အဘီၣ်တဖၣ် ခီအီၤ ဘၣ်ယိၣ်ထဲမုၢ်ကဟါအဃိသတးဒီး ဘၣ်ယိၣ်ထဲလဲၤခီဃီၤ ပီၣ်လဲၣ်တသ့အဃိသတးဒီး အဝဲသ့ၣ် ဘၣ်ယိၣ်ထဲတၢ်ကခံလီၤ ပာ်တ့ၢ်ကစၢ်ယ့ၣ်ၡူးခရံာ် ဒီးအဝဲသ့ၣ်လဲၤဒၣ်တၢ်လီၤ. ဒီးမ့ၢ်ဘၣ်ကွၢ် လၢသတူၢ်ကလာ်အပူၤန့ၣ် ပထံၣ်ဘၣ် ကလံၤအူတၢ် ဒီးပီၣ်လဲၣ်ဟူးဝးလီၤ. အပျဲၢ်အဘီၣ်သ့ၣ်တဖၣ် ပျံၤတၢ်ဖုးတၢ် သနာ်က့ဒီး ပမ့ၢ်ဘၣ်ကွၢ် ကစၢ်ခရံာ်အဝဲသ့ၣ် ကစၢ်ခရံာ်ဟဲလၢပီၣ်လဲၣ်ဖီခိၣ် ပျံၤတၢ်တဂ့ၤ, မ့ၢ်ယၤလီၤ. ဒီးအဝဲသ့ၣ်တူၢ်လိာ်ယ့ၣ်ၡူးလၢကဘီပူၤ, ဒီးကဘီန့ၣ် တုၤလၢတၢ်လီၢ်လၢအဝဲသ့ၣ်လဲၤဝဲလီၤန့ၣ်လီၤ. အပျဲၢ်အဘီၣ်တဖၣ် ပာ်တ့ၢ်ယ့ၣ်ၡူး လဲၤတၢ် ဆိကမိၣ်ဝဲလၢကလဲၤတၢ်တုၤဆိဆိ တၢ်ကဘၣ်လီၢ်ဘၣ်စးလီၤ. ဘၣ်ဆၣ် တၢ်လဲၤလၢယ့ၣ်ၡူးတပၤန့ၣ် တလဲၤသးဘျ့ဘျ့ဘၣ်, အိၣ်ဒီးတၢ်ဒီတၢ်ဘျး, အိၣ်ဒီးတၢ်လီၤပျံၤလီၤဖုး, တၢ်ကီတၢ်ခဲသ့ၣ်တဖၣ်လီၤ. အဃိသတးဒီး အဝဲသ့ၣ်ဟးထီၣ်အခါန့ၣ် အိၣ်ဒီးတၢ်ကပီၤ, ဆိကမိၣ်လၢကလဲၤတုၤဘၣ်လီၢ်ဘၣ်စးလၢမုၢ်အိၣ်လါအိၣ်ဆၢကတီၢ်လီၤ. သနာ်က့ဒီးလၢအဝဲသ့ၣ်အတၢ်ဆိကမိၣ် ဒီးတၢ်အိၣ်အသးသ့ၣ်တဖၣ်န့ၣ်န့ၣ် တဒ်သိးလိာ်အသးဘၣ်. အဃိသတးဒီး အဝဲသ့ၣ်တဲာ်ဒီးတၢ်လၢတၢ်ခံးဘၣ်ဆၣ်, တုၤအလဲၤတၢ်ဒီးခရံာ်န့ၣ် တၢ်ခံးဘၣ်ဆၣ်, ကလံၤအူဘၣ်ဆၣ် ဘံၣ်ဝဲဘၢဝဲန့ၣ်လီၤ. မုၢ်မဆါတနံၤညါအံၤ ပလဲၤတၢ် တၢ်ခံးလီၤ. ကလံၤအူ ပီၣ်လဲၣ်ဟူးဝး အိၣ်ဝဲဒၣ်လီၤ. သနာ်က့ဒီး ပမ့ၢ်လဲၤတၢ်ဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်ဘံၣ်တၢ်ဘၢ လၢပသးသမူအတၢ်လဲၤ, ဒီးမ့ၢ်တၢ်ဂၢၢ်တၢ်ကျၢၤန့ၣ်လီၤ. တၢ်နီၤဖးခံ, ပှၤလၢအပာ်ကတီၢ်တၢ်လဲၤကျဲတဝာ်, ပှၤလၢအပာ်ကတီၢ်တၢ်လဲၤကျဲတဝာ်. 1 မိၤၡ့ 11 ဆၢဖိ 31 န့ၣ်, ဒီးစီၤတ့ရၤဟံးန့ၢ်အဖိခွါ စီၤအၤဘြၣ်, ဒီးအလံၤစီၤဟၤရၣ်အဖိခွါစီၤလိာ်, ဒီးအဒဲးနီၢ်စၤရဲ အဖိခွါစီၤအၤဘြၤဟၣ်အမါ, ဒီးဟးထီၣ်ဝဲဒီးအီၤလၢပှၤက့းစဲးဖိအဂ့ၢ်အူၤ, ဒ်သိးအကလဲၤဆူကီၢ်ကနၤဧၣ်အပူၤလီၤ. ဒီးလဲၤဝဲပၢၢ်လၢဟၤရၣ်, ဒီးအိၣ်ဝဲဆိးဝဲဖဲန့ၣ်လီၤ. စီၤအၤဘြၤဟၣ်အပၢ် စီၤတ့ရၤ ကဘၣ်တီခိၣ်ရိၣ်မဲ, ဟးထီၣ်လၢဝ့ၢ်အူၤန့ၣ်လီၤ. ဝ့ၢ်အူၤမ့ၢ်တၢ်လီၢ်လၢအါထဲပှၤဘါတၢ်ဂီၤ, ဒီးယွၤမၢအဟးထီၣ်ဖဲန့ၣ်, ဒီးလဲၤဆူကီၢ်ကနၤဧၣ်လီၤ. ဘၣ်ဆၣ်ဖဲအတုၤလၢဟၤရၣ်န့ၣ် အိၣ်ဆိးဖဲန့ၣ်လီၤ. တတုၤလၢကစၢ်ယွၤမၢအလဲၤဒံးဘၣ်. ပၢ်စီၤတ့ရၤတဂၤအံၤန့ၣ် ဘၣ်သ့ၣ်သ့ၣ်ကလီၤဘှံးလီၤတီၤဧါ, တၢ်ဒၢးဆၢယံၤအဃိဧါ, တၢ်ကီတၢ်ခဲအိၣ်ထီၣ်တမံၤမံၤအဃိဧါ, အဝဲပာ်ကတီၢ်အတၢ်လဲၤဖဲဟၤရၣ်န့ၣ်လီၤ. ဒီးဖဲစိၤဆၢကတီၢ်ဖဲန့ၣ်န့ၣ် ဝ့ၢ်ဟၤရၣ်အံၤန့ၣ် မ့ၢ်ဝ့ၢ်ဃံလၤ, ဝ့ၢ်အထူးအတီၤ, အိၣ်ဒီးဝ့ၢ်ခိၣ်ဒူလၢအကျၢၤ, အိၣ်ဒီးကစၢၢ်ကလိ, တၢ်သူၣ်တၢ်ဖျးသ့ၣ်တဖၣ်ဘၣ်လီၢ်ဘၣ်စးလီၤ. တၢ်လီၢ်ဃံလၤအံၤန့ၣ် တမ့ၢ်တၢ်လီၢ်လၢကစၢ်ယွၤအဲၣ်ဒိးအဝဲသ့ၣ်အိၣ်ဝဲဘၣ်. တမ့ၢ်တၢ်လီၢ်လၢကစၢ်ယွၤဃုထၢန့ၢ်အီၤအဃိ, တဒိၣ်ထီၣ်ထီထီၣ်လၢတၢ်လီၢ်အံၤဘၣ်. တၢ်လီၢ်လၢအိၣ်ဝဲအံၤန့ၣ် မ့မ့ၢ်တၢ်လီၢ်လၢပအိၣ်အံၤန့ၣ်, မ့မ့ၢ်တၢ်လီၢ်လၢယွၤဃုထၢန့ၢ်ပှၤန့ၣ်, မ့မ့ၢ်ခိဘၣ်ဆၣ်, ဝ့ၢ်ဘၣ်ဆၣ်, မ့ၢ်ဝ့ၢ်လၢအဆံးဘၣ်ဆၣ် ပကဒိၣ်ထီၣ်ထီထီၣ်လီၤ. စီၤတ့ရၤအနီၢ်ကစၢ်ဒၣ်ဝဲ အိၣ်ဝဲဖဲဝ့ၢ်ဃံလၤထူးတီၤဟၤရၣ်စၢၤန့ၣ် စးသရီဝံၤဒီးသံဝဲဒၣ်န့ၣ်လီၤ. စီၤအၤဘြၤဟၣ်ကနၣ်ယွၤအကလုၢ်, ဒီးတပာ်ကတီၢ်တၢ်လဲၤကျဲကျဲတဝာ်အမဲာ်ညါ, လဲၤဝဲတုၤတၢ်လီၢ်လၢကစၢ်ယွၤမၢအလဲၤအဃိဒီး ဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်လီၤ. တၢ, ကဲထီၣ်ပှၤကလုာ်ဖးဒိၣ်, ခံ, မ့ၢ်ပှၤအဆူၣ်, သၢ, မ့ၢ်ပှၤအခိၣ်, လွံၢ်, အထံအကီၢ်ထူးတီၤ, ယဲၢ်, ယွၤအိၣ်ဒီးအီၤ, ဒုးတၢ်ဒီးအီၤလီၤ. လၢပလဲၤအပူၤန့ၣ် တၢ်ကီတၢ်ခဲမ့ၢ်အိၣ်ထီၣ်ဒီးပသးလီဝံၤဘၣ်ဆၣ်, ယွၤတအဲၣ်ဒိးလၢပကပာ်တ့ၢ်တၢ်လဲၤကျဲတအိၣ်ဘၣ်. ယွၤလၢအဆှၢပှၤန့ၣ် ကဆှၢပှၤအခီၣ်ထံးခီၣ်သးတုၤအကတၢၢ်အဃိ, အလီၢ်အိၣ်လၢပဘၣ်လဲၤတၢ်တုၤအကတၢၢ်ဒီး ဒိးန့ၢ်ခိၣ်ဖးလၢ ယွၤကတဲာ်ကတီၤန့ၢ်ပှၤလီၤ. တၢ်ဒီးဖးသၢ, ပှၤလၢယွၤအဲၣ်အီၤဒီးလဲၤတၢ်ဒီးအီၤ, ပှၤလၢယွၤအဲၣ်အီၤဒီးလဲၤတၢ်ဒီးအီၤ. 1 မိၤၡ့ အဆၢဒိၣ် 5 အဆၢဖိ 22, စီၤဃနိၣ်လဲၤတၢ်ဒီးယွၤလီၤ. ဒီးတအိၣ်ဘၣ်ဝဲဘၣ်, အဂ့ၢ်ဒ်အံၤ, ယွၤဟံးန့ၢ်အီၤလီၤ. ကစၢ်ယွၤတ့လီၤပှၤကညီ, ဒီးအဲၣ်ဒိးရ့လိာ်ဝဲဒီးအီၤ, ဟးဒီးအီၤ, ကတိၤတၢ်ဒီးအီၤ, သးခုဒီးအီၤ, မၤတၢ်ဒီးအီၤလီၤ. အဃိအဝဲတ့လီၤပှၤကညီဝံၤ လဲၤဟးဆူအအိၣ်န့ၣ်လီၤ. ပထံၣ်ဘၣ်အဝဲလဲၤဟးဆူနီၢ်အံဒီးစီၤအဒၣ်အိၣ်တဘျီဘၣ်တဘျီန့ၣ်လီၤ. အဃိသတးဒီးပဝဲသ့ၣ်တဖၣ် ပက့ၤကွၢ်က့ၤ စီၤဃနိၣ် အဝဲယွၤလဲၤတၢ်ဒီးမုၢ်လီၤ. ဒီးဖဲစီၤဃနိၣ်ထီၣ်ဖိစီၤမသူၡလၤန့ၣ် အသးအိၣ်ဒၣ် 65 နံၣ်လီၤ. လံာ်စီဆှံပာ်ဖျါလၢအဝဲလဲၤတၢ်ဒီးယွၤ အနံၣ် 300 ဒီးယွၤဟံးန့ၢ်အီၤလီၤ. ဖျါလၢကစၢ်ယွၤရ့အီၤမုာ်, လဲၤတၢ်ဒီးအီၤမုာ်, ဘၣ်ထွဲဒီးအီၤမုာ်လီၤ. အဃိသတးဒီးလၢပသးသမူအတၢ်လဲၤန့ၣ်န့ၣ် တၢ်အကါဒိၣ်လၢပလဲၤတၢ်ဒီးကစၢ်ယွၤမုာ်တကးဘၣ်, ကစၢ်ယွၤစ့ၢ်ကီးလဲၤတၢ်ဒီးပှၤကဘၣ်မုာ်န့ၣ်လီၤ. ဖဲလံာ်တဘ့ၣ်အပူၤန့ၣ် ကွဲးဝဲဒၣ် Enoch was not conformed to the world. စီၤဃနိၣ်အဝဲတမုာ်လၤသးခုလၢဟီၣ်ခိၣ်အံၤတၢ်မၤအသးသ့ၣ်တဖၣ်အပူၤဘၣ်. အသီတဘီန့ၣ် Enoch was not controlled by the world. အဝဲဟီၣ်ခိၣ်တဟံးဃာ်အီၤဘၣ်, တဒိးပၢအသးလၢဟီၣ်ခိၣ်တၢ်မၤအသးသ့ၣ်တဖၣ်အပူၤဘၣ်. အသီတဘီန့ၣ်န့ၣ် Enoch was not condemned with the world. အဝဲတပာ်ဒ့ၣ်ပာ်ကမၣ်ဟီၣ်ခိၣ်တၢ်မၤအသးအံၤလၢတၢ်အိၣ်မူတၢ်မၤအသးဘၣ်. အဝဲမုာ်လၤသးခုလၢလဲၤတၢ်ဒီးကစၢ်ယွၤန့ၣ်လီၤ. အဃိသတးဒီး ပှၤလၢအလဲၤတၢ်ဒီးယွၤ ဘူးဘူးတံၢ်တံၢ်န့ၣ် အဝဲအိၣ်ဒီးတၢ်မနုၤသ့ၣ်တဖၣ်လဲၣ်. တၢတဘီန့ၣ် အဝဲဒိးန့ၢ်ဘၣ်တၢ်ဂၢၢ်တၢ်ကျၢၤ တၢ်အုၣ်က့ၤခီၣ်က့ၤလီၤ. ခံဘီတဘီန့ၣ် အဝဲအဲၣ်လဲၤထီၣ်ဘူၣ်ထီၣ်ဘါယွၤ, အဲၣ်လဲၤဆူကစၢ်ယွၤအဟံၣ်လီၤ. သၢဘီတဘီန့ၣ် အဝဲသးဟ့တၢ်ဒဲးဘးလီၤ. ပှၤလၢအရ့ဒီးကစၢ်ယွၤ လဲၤတၢ်ဒီးကစၢ်ယွၤန့ၣ် သးဟ့တၢ်ဒဲးဘးလီၤ. လွံၢ်ဘီတဘီ အဲၣ်ဖးကစၢ်ယွၤကလုၢ်ကထါလီၤ. ယဲၢ်ဘီတဘီ serve the Lord, မၤကစၢ်တၢ်ခ့တၢ်ပှၤတၢ်မၤန့ၣ်လီၤ. ဒီးဃုဘီတဘီန့ၣ်န့ၣ် တဲဒၣ် separate life, အဝဲသ့ၣ်အိၣ်မူလီၤဆီ ဒ်ယွၤပှၤဃုထၢတကလုာ် လဲၤတၢ်ဒီးကစၢ်ယွၤဘူးဘူးတံၢ်တံၢ်လီၤ. ဒီးနွံဘီတဘီန့ၣ်န့ၣ် အဝဲသ့ၣ်ဒိးပၢအသးလၢသးမုၢ်စီဆှံအစိကမီၤလီၤ. အဃိသတးဒီးပှၤလၢအလဲၤတၢ်ဒီးကစၢ်ယွၤဘူးတံၢ်န့ၣ် အိၣ်ဒီးသကဲးပဝးသ့ၣ်တဖၣ် ယွၤလဲၤတၢ်ဒီးအီၤမုာ်စ့ၢ်ကီးန့ၣ်လီၤ. လွံၢ်ဘီတဘီ ဒီးကတၢၢ်တဘီန့ၣ် ပှၤလၢအအဲၣ်ဒိးယွၤလဲၤတၢ်ဒီးအီၤလီၤ. ပှၤလၢအအဲၣ်ဒိးယွၤလဲၤတၢ်ဒီးအီၤလီၤ. 2 မိၤၡ့ အဆၢဒိၣ် 33 အဆၢဖိ 14, 15 န့ၣ်န့ၣ်, ဒီးစံးဝဲဒၣ်, ယမဲာ်ကလဲၤတၢ်ဒီးနၤ, ဒီးကဒုးအိၣ်ဘှံးနၤလီၤ. ဒီးစံးဝဲဒၣ်, နမဲာ်မ့ၢ်တလဲၤဘၣ်ဒီး ဒ်လဲၣ်ထီၣ်ပှၤလၢအံၤတဂ့ၤ. ဖဲစီၤမိၤၡ့ လဲၤထီၣ်ဆူကစၢၢ်စံနါအလိၤ, ဒ်သိးအကတိၤတၢ်ဒီးယွၤန့ၣ်, မ့ၢ်လၢတၢ်ဆၢကတီၢ်ယဲၢ်အဃိ, ပှၤအံၣ်စရ့လးဖိသ့ၣ်တဖၣ် မၢစီၤအၤဟရိၣ်ကတ့န့ၢ်အီၤ, ကစၢ်လၢအကလဲၤတၢ်လၢအမဲာ်ညါသတးဒီး စီၤအၤဟရိၣ်တ့န့ၢ်အဝဲသ့ၣ်ဂီၤဖံးဖိလီၤ. တၢ်အံၤမ့ၢ်တၢ်သးဘၣ်အၢလၢယွၤအဂီၢ်အဃိ, ယွၤဒုးဘၣ်လၢတၢ်သံသတြိာ်လီၤ. ယွၤစံးဘၣ်စီၤမိၤၡ့, လဲၤတၢ်ဒီးပှၤအံၣ်စရ့လးဖိ ဆူကီၢ်လၢအယွၤဒီးတၢ်နုၢ်ထံဒီးကနဲစီတက့ၢ်. ယတလဲၤဒီးနၤဘၣ်. မ့မ့ၢ်တခီန့ၣ် ယကမၢကလုာ်တဂၤလဲၤလၢနမဲာ်ညါ ဒီးဆှၢသုလီၤ. ပှၤအံၣ်စရ့လးဖိ မၤကမၣ်တၢ် တဘျီဘၣ်တဘျီသရၣ်ဒီး ကစၢ်ယွၤဘၣ်ယိၣ်လၢကမၤဟးဂီၤဘၣ်ဖုးအဝဲသ့ၣ် လၢတချုးတုၤလၢကီၢ်တၢ်စံးပာ်အဃိန့ၣ်လီၤ. အဃိသတးဒီး စီၤမိၤၡ့တတူၢ်လိာ်ဘၣ်. စီၤမိၤၡ့တဲအီၤ, မ့ၢ်လၢနလဲၤတၢ်ဒီးပှၤအဃိ ပခီဖျိတၢ်ကီတၢ်ခဲသ့ၣ်တဖၣ်သ့လီၤ. နမ့ၢ်တလဲၤတၢ်ဒီးပှၤန့ၣ် ဒုးလဲၤပှၤတဂ့ၤ. စီၤမိၤၡ့တဲသပှၢ်ပှၢ်ဒီး ကစၢ်ယွၤအၢၣ်လီၤအီၤလၢကလဲၤတၢ်ဒီးတုၤကီၢ်တၢ်စံးပာ်လီၤ. အဃိသတးဒီး ဖဲပထံၣ်ဘၣ်ပသးသမူအတၢ်လဲၤန့ၣ်န့ၣ် ပလိၣ်လၢကစၢ်ယွၤအမဲာ်ကလဲၤတၢ်ဒီးပှၤလီၤ. တၢ်ကတိၤလၢခံန့ၣ် ဒ်ပတၢ်အိၣ်မူပှၤသိၣ်လိပှၤအသိး အလီၢ်အိၣ်လၢပကဘၣ်ဆိကမိၣ်လီၤက့ၤပသး ဖဲပကလဲၤတၢ် ပကမၤတၢ်တဘျီလၢ်လၢ်န့ၣ် မ်ပသုတမ့ၢ်ပှၤလၢအလဲၤဒၣ်တၢ်မ့ၢ်ဂ့ၤ, ပာ်တ့ၢ်တၢ်လဲၤလၢကျဲတဝာ်မ့ၢ်ဂ့ၤ, မ်ပကမ့ၢ်ပှၤလၢယွၤအဲၣ်ဒိးလဲၤတၢ်ဒီးပှၤ, ဒီးပျဲယွၤလဲၤတၢ်ဒီးပှၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.